ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, တၢ်ဘျုးတၢ်ဖှိၣ်ဒိၣ်မးကဒီး လၢအသီတနံၤ, လၢအသီတဘျီ, ဒီးပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်, ဒီးပကတဲသကိးဘၣ်တၢ်, ဒီးပကပဲာ်ထံနီၤဖးသကိး တၢ်အိၣ်သးလၢတနံၤညါအံၤ လၢပပှၤကလုာ် ကဒဲကဒဲတဖုဒီးတဖု, လၢခးလိာ်သးသ့ၣ်တဖၣ်ဒီးခး, လၢအ့ၣ်လိာ်သးသ့ၣ်တဖၣ်ဒီးအ့ၣ်လိာ်, အဝဲန့ၣ်ထံကီၢ်တဘ့ၣ်န့ၣ် ပတဲလဲၣ်, နမ့ၢ်အိၣ်ဒ်သိးလၢပအိၣ်လၢကီၢ်မုၢ်နုာ် နမ့ၢ်အိၣ်လၢနိၣ်သ့ၣ်တဖၣ်ပူၤန့ၣ်, နိၣ်န့ၣ် တၢ်မ့ၢ်ဂိၢ်ပှၤတၢၢ်လၢ 50 အၢ, 25, 26, 30 ဘျီန့ၣ်, ထံသ့ၣ်တဖၣ်လၢနိၣ်ပူၤန့ၣ် ကဲထီၣ် န့ၣ်ထံခုကိၣ်လိၣ်ခဲလၢာ်လီၤ. ကဲထီၣ်ယံၤခဲခဲလၢာ်လီၤ. ဒီးအဝဲ ခီပညီလၢယအဲၣ်ဒိးတဲန့ၣ်, တၢ်ပဝဲပှၤကညီသ့ၣ်တဖၣ်အံၤန့ၣ် ပလီၤဖး, ဒ်သိးထံခုၣ်ဃ့သ့ၣ်တဖၣ်အံၤန့ၣ် တၢ်မ့ၢ်ကိၢ်ထီၣ်, တၢ်မ့ၢ်ယီၤထီၣ် တၢ်မ့ၢ်ကိၢ်ထီၣ်န့ၣ် အဝဲသ့ၣ်တဖၣ်န့ၣ်တဲာ်ထီၣ်, ဘၣ်န့ၣ် ကကဲထီၣ်ထံဝဲန့ၣ် သ့ၣ်ဖးလီၤန့ၣ် လီၤထွံကွံာ်တက့ၢ်တက့ၢ်, လၢန့ၣ်ပာ်တက့ၢ် လၢန့ၣ်ပာ်တက့ၢ်, လီၤထွံဒ်န့ၣ် ပတၢ်န့ၣ် ကဲထီၣ်က့ၤသးဒ်န့ၣ် ပထံရူၢ်ကီၢ်သဲးတဘျီညါအံၤန့ၣ်, အဃိန့ၣ်န့ၣ် မဟါကန့ၣ် ယနၢ်ဟူ တၢ်ကွဲး တၢ်ကွဲး မ့ၢ်ကွဲးဘၣ်ဖုးဒ်န့ၣ်ဟီန့ၣ်ဒီး အဝဲဒၣ်ပကြၢးသံကွၢ်လီၢ်အိၣ်ဝဲဒၣ်န့ၣ်လီၤ. တၢ်ကွဲးအီၤန့ၣ် အဝဲန့ၣ် တၢ်ကသူၣ်ထီၣ်, တၢ်ကသ့ထီၣ်, တၢ်ကဘှီထီၣ် KNU ကီၢ်သူလ့ၤအခိၣ်သ့ၣ်, တၢ်မံမီၢ်ကမၤလၢထီၣ်ပှဲၤထီၣ်, တၢ်ကသူၣ်ထီၣ်က့ၤကီၢ်သူလ့ၤဝဲအံၤန့ၣ် တၢ်သံကွၢ်ဝဲဒၣ် ပဒိၣ်ကျၢၤစ့, ပဒိၣ်ကျၢၤစ့နာ်က့တဲဝဲ, ဒီးခီပညီလၢဆၢကတီၢ်ခဲအံၤန့ၣ် ပဝဲပအဲၣ်ဒိးတဲစ့ၢ်ကီးလၢပတၢ်ပဲာ်ထံနီၤဖးန့ၣ် KNU သ့ၣ်တဖၣ်အံၤန့ၣ် ပကသူၣ်ထီၣ်ကီၢ်သူလ့ၤခဲအံၤလီၤ. နမ့ၢ်သူၣ်ထီၣ်လၢကီၢ်သူလ့ၤခဲအံၤဒီး နစဲးခံဝဲသၢ, နစဲးခံဖးဒိၣ်လံသၢ, တၢ်လၢပဝဲပှၤကလုာ်န့ၣ် ကလုာ်ဒူၣ် ပှၤအိၣ်တၢ်လၢယဲၢ်ကလီၢ်တကကွဲၢ်တၢ်လဲၣ်န့ၣ် အထံအကီၢ်အိၣ်ဒီး ပဝဲပှၤကညီကကွဲၢ် 10 ဘျဲၣ်အံၤ အါထီၣ်ရုၢ်ရုၢ်လီၤ. လၢပှၤအိၣ်ဖျဲၣ်အကျါဒီး အဝဲသ့ၣ်တဖၣ်အိၣ်ဖျဲၣ်က့ၤ, ဒီးလၢပှၤ အဝဲန့ၣ် လဲၤထီၣ်လဲၤထီအကျါဒီး ပပှၤကလုာ်နာ်က့န့ၣ် လဲၤထီၣ်လဲၤထီက့ၤ, လၢပှၤထံပှၤကီၢ်ဒီး ပပှၤကလုာ်နာ်က့အိၣ်တဘျုးဘ့ၣ်ညါ, လဲၤထီၣ်လဲၤထီတပှၢ်လီၤ. ဘၣ်ဆၣ်သနာ်က့ဒီး ပလီၤမုၢ်လီၤဖး ဒ်သိးပတဲန့ၣ် တ့ၢ်မုၢ်တ့ၢ်ဖး ထံခုၣ်ကိၣ်လိၣ်သ့ၣ်တဖၣ်န့ၣ် ဒီဘ့ၣ်ဘၣ် ဒီဘ့ၣ်ဘၣ်န့ၣ် တုၤလၢတၢ်ကိၢ်ထီၣ်ဘျီန့ၣ် လီၤတဲာ်မုၢ်တဲာ်ဖးလီၤန့ၣ် အဝဲ လီၤထွံကွံာ် ဒီးယအဲၣ်ဒိးတဲန့ၣ် မ့မ့ၢ်လၢကီၢ်သူလ့ၤအပူၤကွံာ် ပကၠီပဒိၣ်တီနံၤတဲဝဲလၢ ကမၤဝဲဒၣ်ကီၢ်သူလ့ၤ unit, ကီၢ်သူလ့ၤ အဝဲန့ၣ် unit ဖိတက့ၢ်ဖိဒီး ကဃ့န့ၢ်ဝဲတၢ်တခါအံၤ ပတဲထီဘိလီၤ. နကလဲၤဃ့န့ၢ်လၢပယီၤမီၤစိရိၤတၢ်တခါအံၤအအိၣ်န့ၣ်န့ၣ် ပဝဲဟီန့ၣ် ပအိၣ်လၢကရင်ပြည်နယ်အတၢ်ပၢပူၤလီၤန့ၣ်ဒီး ပှၤလၢပၢပှၤ ပှၤလၢဒိၣ်န့ၢ်ပှၤန့ၣ် အိၣ်ဒံးကရင်ပြည်နယ် ဝန်ကြီးချုပ်သ့ၣ်တဖၣ်န့ၣ်ဒၣ် တၢ်တခါအံၤန့ၣ် ပဘၣ်ဆိကမိၣ်အီၤ လီၤတံၢ်လီၤဆဲးဒီး ပဘၣ်နၢ်ပၢၢ်အီၤ, နကမၤထံရူၢ်ကီၢ်သဲးန့ၣ် နကဘၣ်ဂံၢ် မိၢ်ဂ့ၤတိၢ်ဘၣ်ကိးဝဲဒၣ်, မိၢ်ဂံၢ်တိၢ်ပှၤဂံၢ်ဝဲလီၤ ပှၤတိၢ်ဝဲဒၣ်, ဒ်သိးမိၢ်ဂဲၤသူၣ်မိၢ်ဂဲၤသၣ်န့ၣ် ကဘျဲးအဂီၢ်န့ၣ် ပှၤဂံၢ်ဘျဲးဝဲဒၣ်, မ့ၢ်တဘျဲးဘၣ်န့ၣ် ပှၤပၢန့ၢ်အါထီၣ်အံသၣ်တစဲးဖိန့ၣ် ဘျဲးလီၤဒ်န့ၣ်. အဃိန့ၣ်ဒီး ယထံၣ်ဝဲဒၣ်လၢ ပပှၤကလုာ်လိၣ်ဝဲဖးဒိၣ်ညါလၢ အံၤနမ့ၢ်ကွၢ်ပှၤကူၣ်ဘၣ်ကူၣ်သ့အိၣ်က့ၤ KNU တကပၤန့ၣ် ဒ်သိးပကၠီသရၣ်ကပံာ် အဝဲန့ၣ်မ့ၢ်ပှၤလၢဟ့ၣ်ကူၣ်ဟ့ၣ်ဖးဝဲဒၣ် ဒီးကွၢ်ဟုၣ်ကွၢ်စၢၤဝဲဒၣ် ကီၢ်ပယီၤမီၤစိ, ကီၢ်ပယီၤတဘ့ၣ်အံၤအထံရူၢ်ကီၢ်သဲး, ဒီးအဝဲမ့ၢ်ဝဲဒၣ် နိုင်ငံရေးအကြံပေး, ခီပညီပှၤလၢဟ့ၣ်ကူၣ်ဟ့ၣ်ဖးတၢ်လၢ KNU အကျါတဂၤန့ၣ်, အဝဲန့ၣ်ပဘၣ်သ့ၣ်ညါ ပှၤကူၣ်ဘၣ်ကူၣ်သ့လဲၤလဲၤလီၤ ပှၤတဒူၣ်န့ၣ် ထံရူၢ်ကီၢ်သဲးကနၤ, ထံရူၢ်ကီၢ်သဲးတကလီကလးဘၣ်. ဘၣ်ဆၣ်သနာ်က့န့ၣ် တၢ်ခွဲးတၢ်ယာ်လၢအဝဲသ့ၣ်တဖၣ်န့ၣ် တအိၣ်နီတမံၤဘၣ်. နသ့နာ်က့ထံရူၢ်ကီၢ်သဲးပျဲၢ်သ့န့ၣ်, မ့မ့ၢ်လၢကလုာ်ဂၤဒီးကပာ်ကဲပှၤ, ကလုာ်ဂၤဒီးကနာ်န့ၢ်ပှၤ, ဘၣ်ဆၣ် ပမ့ၢ်လဲၤဂဲၤလိာ်ကွဲလၢပယီၤမီၤစိရိၤအမဲာ်ညါန့ၣ်, ဒ်သိးဂုၢ်သီနဖီၣ်အီၤဝံၤ, နမ့ၢ်ဂဲၤဒိးနၤ မ့ၢ်တဂဲၤဒိးနၤဘၣ်ဖျးနၤလီၤ, အဝဲန့ၣ်ခံခါလီၤ. အဃိန့ၣ် ပတၢ်အံၤန့ၣ် ကဲထီၣ်က့ၤသးဒ်န့ၣ်, ဒီးပကလဲၤထိၣ်ပဖံဘၣ်ခိၣ်ဒီးပယီၤမီၤစိရိၤအဂီၢ်န့ၣ်, ပဘၣ်သ့ၣ်ညါဝဲဒၣ်ပယီၤမီၤစိရိၤန့ၣ် အတၢ်ဂံၢ်စၢ်အိၣ်ဖဲလဲၣ်, အတၢ်လီၤဖျဲၣ်လီၤဟိအိၣ်ဖဲလဲၣ်, ပဘၣ်ဃုတုၢ်ဆိအတၢ်ကမၣ်, ပ ပဒုၣ်ပဒါန့ၣ် ပဘၣ်ဃုတၢ်ကမၣ်မ့ၢ်ဘၣ်မး အဝဲန့ၣ် ပဒုးအီၤဒီးကအိၣ်ဒီးအဘျုးအဖှိၣ်သၢ, တမ့ၢ်ဧါ. ဒီးခဲအံၤန့ၣ် 2022 ဒီး ကီၢ်သူလ့ၤအမ့ၢ် ခီပညီလၢ KTLA အိၣ်ထီၣ်, ဒီးတၢ်လၢကီၢ်သူလ့ၤသုးမုၢ်ဒိၣ်ဟီန့ၣ် တမ့ၢ်လၢအိၣ်ထီၣ်ခဲခဲအံၤတနံၣ်ခံနံၣ်ဘၣ်, အိၣ်ထီၣ်ပာ်စၢၤဖးယံာ်လံ. လၢပှၤကဲ KNLA န့ၣ် ပှၤကိးလၢကီၢ်သူလ့ၤသုးလီၤ. ပှၤဟဲကဲ KNDO ဒီးကီၢ်သူလ့ၤသုးလီၤ. ဖဲန့ၣ်လီၤဆီဒီး ခိၣ်ဖၢၣ်သူ ခိၣ်ဖၢၣ်လါ ခိၣ်ဖၢၣ်ဂီၤ အိၣ်ဒီးဖဲန့ၣ် အိၣ်ဒီးလီၤဆီဆီတၢ်တဒူၣ်န့ၣ်. အဃိန့ၣ်ဒီး ပထံၣ်ဝဲဒၣ် ပပှၤကလုာ်သ့ၣ်တဖၣ်အံၤန့ၣ် လၢထံရူၢ်ကီၢ်သဲးတကပၤန့ၣ် အတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီး ပတဲတသ့ဘၣ်, အိၣ် အိၣ်ဒီဒူၣ်, ပၢထံပၢကီၢ်တသ့ဘၣ်န့ၣ် ပတတဲဘၣ် ပၢထံပၢကီၢ်သ့, နာ်က့န့ၣ် ပယီၤမီၤစိရိၤမ့ၢ်ဟ့ၣ်ပှၤတၢ်ခွဲးတၢ်ယာ်, ပယီၤမီၤစိရိၤမ့ၢ်မၤလၢမၤပှဲၤဝဲတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ပတၢ်သဘျ့န့ၢ်ဖးယံာ်လံန့ၣ် ပသမၢလီၤတအိၣ်ဘၣ်. အဂၤတမံၤအံၤန့ၣ် ပဝဲန့ၣ် ပကဲပှၤကညီဖိန့ၣ် ပတၢ်သူၣ်က့ၣ်သးကါလိာ်သး, ပဘၣ်ပာ်လိာ်သးဒ် ပဘၣ်ပာ်သးဒ်သိးဖိသၣ်လီၤ. ပှၤဖိသၣ်သ့ၣ်တဖၣ်န့ၣ်န့ၣ် အဝဲသးထီၣ်လိာ်သး, အ့ၣ်လိာ်သး, တစိၢ်ဖိဝံၤန့ၣ်က့ၤ ဘၣ်လီၢ်ဘၣ်ဒွါလိာ်သးလီၤ. ပဝဲပှၤသးပှၢ်သ့ၣ်တဖၣ်န့ၣ် အ့ၣ်လိာ်တိၢ်လိာ်သးဘျီန့ၣ် ဝံနဝံထီၣ်ကု ဝံထီၣ်ကု လီၤမုၢ်လီၤဖးလီၤ. ဒီးလၢမဟါကယထံၣ်ဝဲဒၣ် ယအဲၣ်ဒိးတဲတၢ်ဂ့ၢ်တခါ ဖိဒိၣ်ခွါတဂၤန့ၣ် အိၣ်လၢမဲၢ်သဝီ အဝဲမ့ၢ်ဝဲပှၤမံၤဒိၣ် ယတကိးတၢ်မံၤဘၣ်မး ပှၤသ့ၣ်ညါလီၤ ယမ့ၢ်တဲန့ၣ် ဒီးအဝဲ အတၢ်ဂီၤမူန့ၣ် ယကွၢ်မးမးလီၤ, ကွၢ်မးမးဟ့ၣ်ဂံၢ်ဘါ, ဒီးအဝဲတ့ထီၣ်ဝဲအတၢ်လီၢ်တၢ်ကျဲန့ၣ် ဂ့ၤ သးစၢ်ဒီး ကဲထီၣ်တၢ်ဂံၢ်တၢ်ဘါလၢ မိၢ်အဂီၢ် ဒီးလၢအဝဲတၢ်အိၣ်မူဆူမဲာ်ညါအဂီၢ်န့ၣ် မၤဝဲလၢအဂ့ၤကတၢၢ်လီၤ. ဒီးမဟါကအတၢ်ဂီၤမူတဘ့ၣ်န့ၣ် ဟဲပၢထီၣ်ဝဲလၢ အဝဲမ့ၢ်ဝဲဒၣ် အကတၢၢ်တဘ့ၣ် တၢ်ဂီၤမူတခါအံၤတဲဝဲဒၣ် ကတၢၢ်တဘ့ၣ်ဘျီန့ၣ်ဒီး တလဲၤနီတဘျီလၢၤဘၣ် တၢ်လီၢ်တတီၤန့ၣ် ခီပညီလၢပူၤကွံာ်န့ၣ် ဝဲပသ့ၣ်ညါ ပစးထီၣ်ကွၢ်တၢ်ဂီၤမူန့ၣ် လၢလဲၤလၢ အဝဲန့ၣ်ပှၤ ကိးဝဲတံၤဘီၣ်ချီ မနုၤဒ်အဝဲန့ၣ်မးနီၤ ကိးဝဲဒ်န့ၣ် လၢပှၤနံၣ်တကထိ ပှၤကညီဖိလၢတအဲၣ်ဒိးသူ အဝဲန့ၣ် တၢ်စဲးဖီကဟၣ် တၢ်သီၣ်တၢ်သဲ တၢ်အီၣ်တၢ်အီ တၢ်ဖံးတၢ်ညၣ်နီတမံၤဘၣ်. အဲၣ်ဒိးသူဘၣ်သးအီၣ်ဝဲဒၣ်လၢ အိၣ်မူဒ်သိးဆၣ်ဖိကီၢ်ဖိ အိၣ်မူသကိးဆၣ်ဖိကီၢ်ဖိဒီး သးသမူန့ၣ် ပူၤဖျဲးသကိးဒ်န့ၣ် မ့မ့ၢ်တၢ်သူတၢ်သးန့ၣ်တအီၣ်ဝဲဘၣ်. မ့မ့ၢ်လၢတၢ်ဖံးတၢ်ညၣ် တၢ်သူတၢ်သၣ်လၢအဂၤတၢ်ဒိးတၢ်လၣ်ဒ်အီၣ်ဝဲ အဝဲန့ၣ်မ့ၢ်ဝဲဒၣ်ပှၤလၢဟံးန့ၢ်ဝဲတၢ်လီၤစၢၤလီၤသွဲၣ်, ဒီးပှၤကညီလၢညါက့ၤန့ၣ် အိၣ်ဝဲယဲန့ၣ်လီၤ. ခံဖျၢၣ်သၢဖျၢၣ်လွံၢ်ဖျၢၣ်သဝီန့ၣ် ကဲထီၣ်သဝီတဖျၢၣ်ဒုးကဲထီၣ်ဝဲဒ်န့ၣ် အိၣ်ဝဲတလိၣ်တကၠီၤဖိတကၠီၤဖိ အိၣ်ဝဲတုၤလၢခဲအံၤန့ၣ် ကညီဖိန့ၣ် ဘၣ်အိၣ်ဝဲဒ်န့ၣ် ဒီးအဝဲတဲဝဲဒ်န့ၣ်ဒီး ခီပညီတဲဝဲ တတဲဝဲခဲလၢာ်က့ဘၣ် တၢ်ပှၤကညီန့ၣ် မိၢ်အါဒံပၢ်အါဂၤဘျီန့ၣ် ဖိနာ်က့အါဒံအါဂၤလီၤ. ဘျီန့ၣ်န့ၣ် ပြဿနာထီၣ် ပှၤဝဲပှၤအိၣ်န့ၣ် ပှၤအိၣ်ဒီးတၢ်ဒုၣ်တၢ်ထု, ပှၤလၢအိၣ်လၢနံၣ်တကထိဟံးန့ၢ်တၢ်သ့ၣ်တဖၣ်န့ၣ် အိၣ်ဒီးတၢ်ဒုၣ်တၢ်ထုကနၤလီၤ. အဝဲသ့ၣ်တဖၣ်န့ၣ် အိၣ်ဒီးအကျဲသနူလီၤတံၢ်လီၤ. ပှၤသ့ၣ်တဖၣ်န့ၣ် အိၣ်ဒီးအတၢ်ဆဲးတၢ်လၤဒၣ်ဝဲလီၤတံၢ်လီၤန့ၣ် သ့ၣ်ညါဝဲဒၣ် အတသူနာ်က့ မ့ၣ်အူလၢဟဲလၢကပီၤနာ်က့န့ၣ် အဝဲသ့ၣ်ဒွဲၣ်ကပီၤထီၣ်မ့ၣ်အူန့ၣ် မ့ၣ်အူကပီၤလီၤ ထံၣ်တၢ်ကပီၤလီၤ. အဝဲသ့ၣ်ဖဲးခု ပှၤဖဲးခုသိးန့ၣ် ဖဲးဝဲသ့လီၤ. ဘၣ်ဆၣ်နာ်က့န့ၣ် အတၢ်ဂ့ၤတၢ်ဝါန့ၣ် မ့မ့ၢ်လၢတၢ်ဖံးတၢ်ညၣ်န့ၣ် တၢ်သူၣ်အသးသ့ၣ်တဖၣ်န့ၣ် တအီၣ်ဝဲဘၣ်ဒ်န့ၣ်. အဃိန့ၣ်ဒီး ပှၤလဲၤတဂၤဒီး ပှၤဒိတၢ်ဂီၤ ပှၤလဲၤခံဂၤဒိတၢ်ဂီၤ လဲၤလၢပိာ်မုၣ်ပိာ်မၢၤတနီၤလဲၤဒီး တၢ်လီၢ်ဝဲန့ၣ် ပှၤကိးလၢတၢ်လီၢ်အစီဆှံ ပမ့ၢ်တဲလၢ တၢ်ကတိၤလၢ ပှၤ ကဃၣ်ညါအံၤ ပှၤကကိးဝဲန့ၣ် တၢ်လီၢ်ဝဲန့ၣ် တၢ်လီၢ်လၢအစီဆှံလၢ ပိာ်မုၣ်ပိာ်ခွါ တချုးမ့ၢ်ဃုာ်န့ၣ် လဲၤအိၣ်တသ့ဘၣ် သဝီပူၤန့ၣ်အိၣ်နီၤ. ပိာ်မုၣ်ပိာ်ခွါလၢနလဲၤတဖျီသးဒ်နဟဲ နမ့ၢ်ဃုာ်အီၣ်ဃုာ်ကန့ၣ်န့ၣ် နဘၣ်ဟံးတၢ်ခုၣ်တၢ်ကပၤဒိၣ်ရၤမး တုၤလၢပနၢ်ညါတၢ်တဒူၣ်န့ၣ်န့ၣ် ပဝဲပှၤကညီသးစၢ်ခဲတစိၤ တမ့ၢ်သ့ၣ်ညါတၢ်ဒုၣ်တၢ်ထု တမ့ၢ်သ့ၣ်ညါဝဲဒၣ်တၢ်အံၤမ့ၢ် တၢ်ဂီၤန့ၣ် မ့ၢ်ယလဲၤသ့ဧါ တၢ်အဝါန့ၣ် မ့ၢ်တၢ်မနုၤလဲၣ် မ့ၢ်တၢ်အလုၢ်န့ၣ် မ့ၢ်တၢ်မနုၤလဲၣ်န့ၣ် တသ့ၣ်ညါဝဲဘၣ် အိၣ်ဝဲအါမး. အဃိန့ၣ်န့ၣ် မ့ၢ်စဲဃဲၤ ပဘၣ်ပျၢ်တၢ်ကမၣ်နီၤ. ဒီးအဝဲန့ၣ်တုၤလၢနီၤဒီး ခီပညီလၢန့ၣ် သဝီပူၤဃီန့ၣ်န့ၣ် တဲဝဲဒၣ် ဟးထီၣ်ကွံာ်ပူၤဂၤပူၤဂၤ ပှၤကညီအိၣ်လီၤလွံၢ်ဂၤယဲၢ်ဂၤဒီး ဟးထီၣ်ကွံာ်ပူၤဂၤပူၤဂၤဘျီဒီး ကျိးဝဲလဲၣ် တဲဝဲဒၣ် ဖိဒိၣ်ခွါတဲဝဲလၢ ခီဖျိလၢသးတၢ်ကမၣ်လီၤ တဲဝဲဒၣ် ခီဖျိလၢသး ဟဲကိးဝဲဒၣ်သကိးသ့ၣ်တဖၣ်အံၤဒီး အဝဲသ့ၣ်ကိးလီၤသးလၢန့ၣ် အါထီၣ်အါထီၣ်ဘျီန့ၣ်ဒီး ဟဲအါဒံအါဂၤဘျီန့ၣ်ဒီး ဘၣ်ဝဲဒၣ်ပှၤသ့ၣ်တဖၣ်န့ၣ်တမုာ်ဘၣ်. ပှၤသ့ၣ်တဖၣ်န့ၣ် တမိၣ်သးအိၣ်မူလၢတၢ်စဲးဖီကဟၣ် တၢ်ခိၣ်ဆါနၢ်ဆါ တၢ်သီၣ်တၢ်သဲဘၣ် အိၣ်မူလံဒီး လဲၤကၠီဒီး camera ဒိဒီးလံ မၤဒီးလံ မၤ ခီပညီတၢ်န့ၣ် တဂ့ၤဘၣ် တနီၤနီၤလဲၤဒီးလံကျိလံဝါ တဲကိၣ်လိာ်ကိၣ်လ့တၢ်ဒ်န့ၣ် အဃိန့ၣ်ဒီး တညီဘၣ် ပှၤဒ်န့ၣ်သ့ၣ်တဖၣ်န့ၣ် မိၢ်ပၢ်ဘၣ်စးန့ၢ်အီၤလီၤ. ကွၢ်လိာ်သးဂ့ၤနာ်က့န့ၣ် တန့ၢ်ဘၣ် မိၢ်ပၢ်မ့ၢ်တဲနၤ okay မ့ၢ်ဒိးကးန့ၢ်လိာ်သး တလိၣ်မိၢ်တလိၣ်ပၢ် မၤဝဲဒ်သိး ပှၤကညီလၢပျၢၤလုၢ်လၢ်ဆးဆးလီၤ. အဝဲန့ၣ် ပှၤလုၢ်ပှၤလၢ်လၢညါကလၢကီၢ်ကၠီၣ်တဲၣ်ပူၤ ကညီလၢဟဲက့ၤတြူာ်ထီၣ်သး ကညီလၢဟဲက့ၤလူၤက့ၤ လၢခိၣ်ဘိဘိအစိၤန့ၣ် ပှၤကညီဖိသ့ၣ်တဖၣ်န့ၣ် အလုၢ်အလၢ်အိၣ်ဒံးတုၤလၢမုၢ်မဆါတနံၤညါအံၤ အဃိန့ၣ်ဒီး ပက့ၤကွၢ်ဒၣ်လၢမုၢ်ကလၢ KNU ပကဲပတဲလံ KNU န့ၣ် ထီဘိန့ၣ် ပကဲမိၢ်ကဲပၢ်န့ၣ် ဖိအါဒံ ဖိအါဂၤန့ၣ် တၢ်လိၣ်ဘၣ်န့ၣ် အိၣ်ဂၤမံၤဂၤမံၤတဒ်သိးဘၣ်. နဖိအိၣ်လၢပိာ်မုၣ်န့ၣ် နဘၣ်ကတဲာ်ကတီၤန့ၢ် နဘၣ်ကယဲၢ်ကယဲၢ်ထီၣ်ဒ်လဲၣ်. နဖိအိၣ်လၢပိာ်ခွါန့ၣ် နဘၣ်ကယဲၢ်ကယဲၢ်ထီၣ်ဒ်လဲၣ်. အဝဲန့ၣ်ဒ်နဘၣ်သ့ၣ်ညါသု. ဘျီန့ၣ်ဒီး တၢ်အီၣ်တၢ်အီနာ်က့န့ၣ် တဘျီတခီၣ်န့ၣ် ဖိသ့ၣ်တဖၣ်န့ၣ် အီၣ်ဒၣ်တၢ်သူၣ်လီသးကွံ ဒ်သိးတၢ်အလိၣ်သ့ၣ်တဖၣ်နာ်က့န့ၣ် တဒ်သိးဘၣ်သ့. အဃိန့ၣ်ဒီး ပတဲလံကဲမိၢ်ကဲပၢ်န့ၣ် မၤမူနီၤ. အံၤကီၢ်သူလ့ၤမ့ၢ်အိၣ်ထီၣ်ခံဘ့ၣ်န့ၣ် သုဆိကမိၣ်ကွၢ်ကညီဖိသ့ၣ်တဖၣ်န့ၣ် ကမၤဒ်လဲၣ်. KNU န့ၣ် အိၣ်ခံခါလံ. KNU PC တခါဒီး KNU လၢကရၢမိၢ်ပှၢ်တခါ. အဝဲသ့ၣ်တဖၣ်နာ်က့ကိးလီၤသး KNU PC ကရၢမိၢ်ပှၢ်က့ၤ, သူ KNU မံၤက့ၤ, မံၤလၢအဂၤန့ၣ် တအိၣ်လၢၤဘၣ်. PC အမ့ၢ်တၢ်မုာ်တၢ်ခုၣ်ဒီး အဃိန့ၣ်န့ၣ် ကညီတၢ်မုာ်တၢ်ခုၣ်ဒီး တၢ်မုာ်တၢ်ခုၣ်သ့ၣ်တဖၣ်အံၤဒီး မ့ၢ်လိၣ်ဘၣ်ဒီး ဒုးနဘၣ်ဒုးအီၤ. တၢ်လၢတၢ်ခဲလၢာ်ခဲဆ့န့ၣ် တခီလီဘၣ်, နဘၣ်ဒုးန့ၢ်အီၤ. နမ့ၢ်ဒုးန့ၢ်အီၤမးဒီး နကန့ၢ်ဘၣ်. ပှၤထံပှၤကီၢ်နကွၢ် တၢ်စံၣ်စိၤတဲစိၤ ဒ်သိးကီၢ်မုၢ်နုာ်မ့ၢ်ဂ့ၤ, ကီၢ် Europe မ့ၢ်ဂ့ၤ, ကီၢ် Asian လၢ ဒုးတၢ်ယၤတၢ်သ့ၣ်တဖၣ် ထံကီၢ်ခိၣ်နၢ်သ့ၣ်တဖၣ်လၢပာ်လၤပာ်ကပီၤဝဲန့ၣ် အိၣ်ဒီးအတၢ်စံၣ်စိၤတဲစိၤသ့ၣ်တဖၣ်လၢ ပှၤသ့ၣ်တဖၣ်အံၤန့ၣ်မ့ၢ် ပှၤသ့ၣ်တဖၣ်လၢအဟ့ၣ်လီၤသးဒီး မ့ၢ်ပှၤသ့ၣ်တဖၣ်လၢအသွံၣ်လီၤလူ, မ့ၢ်ပှၤသ့ၣ်တဖၣ်လၢကဲထီၣ်မၤထူရၤ ကဲထီၣ်ဝဲဒၣ်ပထံပကီၢ်အပၢ်ဒီသဒၢ ပထံပကီၢ်မ့ၢ်သုး မ့ၢ်ပပှၤကလုာ် မ့ၢ်ပခိၣ်ပနၢ်လၢပယီၢ်ပာ်ကဲအီၤ အမံၤအသၣ်ဘၣ်တၢ်ကွဲးလီၤဃာ်က့ၤအီၤ. ပှၤလၢဟဲလီၢ်ခံသ့ၣ်တဖၣ်ဟဲတုၤဒီး ခီပညီ လၢထံကီၢ်ချၢဝဲ ပဟဲလၢကီၢ်ချၢဖဲန့ၣ် တမ့ၢ်လၢပဟဲဒုးတၢ်, တမ့ၢ်လၢပဖံပဖုဟဲဒုးပာ်တၢ်ဒီး ဟဲဟ့ၣ်ပှၤဟံၣ်ဃီတမ့ၢ်ဘၣ်. ပဟဲန့ၣ် ပဟဲလၢပှၤဘျုးပှၤဖှိၣ်လီၤ, လၢပှၤလုၢ်ထီၣ်တ့ၢ်လံ ပှၤသးသမူသ့ၣ်တဖၣ်န့ၣ် အိၣ် ပတဲထီဘိလီၤတၢ်ဂ့ၢ်ဝဲန့ၣ်လီၤ. ပသ့ၣ်ညါ. အဃိန့ၣ်န့ၣ် KNU နာ်က့ဒီး ပကွၢ်ကဒါက့ၤတၢ်အိၣ်သးဒီး မၤဖျါထီၣ်တၢ်မိၢ်လံမိၢ်ပှၢ်ခီပညီ မၤဖျါဖျါယၤ, ယကမၤတၢ်ဝဲအံၤလီၤန့ၣ် မၤလိၤလိၤ တီၣ်ထီၣ်ကမျၢၢ်ဖိလိၤလိၤ. ပကွၢ်ကဒါက့ၤ ပှၤလၢက့ၤလီၤလၢ KNU မၤဝဲလၢ KNU အကျါလီၤ. ထံကီၢ် ကိးဘ့ၣ်ဒဲးဃၣ်ဃၣ်န့ၣ် အိၣ်ဒီး KNU အကရၢ, အဝဲသ့ၣ်တဖၣ်န့ၣ် ကအုကကွၢ်က့ၤဒီး ပမ့ၢ်က့ၤလီၤတုၤလၢ KNU အိၣ်ဘျီန့ၣ်ဒီး ပှၤအါလီၤပှၤဒီးပဒိၣ်လါထိန့ၣ် အါလီၤပှၤဒီးပဒိၣ်လါထိဒီး ပဒိၣ်သီသံၣ်ဘှဲဒီး မၤဝ့ၤမၤဝီၤ မၢဟးလၢန့ၣ်တထံၣ်လၢတထံၣ် တမ့ၢ်တၢ်ဂ့ၤဘၣ် တဲဝဲဒၣ် တၢ်ခါအံၤ တန့ၢ်ဘၣ်တၢ်ခွဲးတၢ်ယာ်နီတမံၤ ကဃုသ့ၣ်ညါအသိးန့ၣ် တန့ၢ်ဘၣ်လီၤတံၢ်လီၤဆဲးဘၣ် ဟးပျးဝဲလၢ တၢ်လၢအဝဲသ့ၣ်တဖၣ်န့ၣ် မိၣ်သးပျး တၢ်လၢ ပမိၢ်သးလီၢ်ကီန့ၣ် ပဃ့ကွၢ်အီၤန့ၣ် တပျးပှၤဘၣ် ဒ်န့ၣ် အဃိန့ၣ် တၢ်ဆီၣ်သနံးဒီး အဝဲန့ၣ်မ့ၢ်တၢ်ဆီၣ်သနံးတခါလိၤလိၤစ့ၢ်ကီးလီၤ. ပပှၤကလုာ်အံၤန့ၣ် ပကအဲၣ်ဒိးက့ၤမၤသကိးဒီးမိၢ်ပၢ်က့ၤ မိၢ်ပၢ်အိးထီၣ်ကျဲဒီးနာ်က့န့ၣ် တမ့ၢ်ကျဲလၢပမိၣ်န့ၢ်သးလီလၢဖျိဖျိဖျါဖျါဘၣ်. အဃိန့ၣ် ပက့ၤနာ်က့န့ၣ် အဘျုးအဖှိၣ်အိၣ်လၢမနုၤလဲၣ်, အလၢာ်ခီလီတၢ်ပှ့ၤတၢ်ကလံၤသ့ၣ်တဖၣ်န့ၣ်လီၤ. တၢ်လၢအဂၤတခါတနံၤညါန့ၣ် ယအဲၣ်ဒိးတဲဝဲဒၣ် မ့ၢ်တၢ်လၢအရ့ဒိၣ်စ့ၢ်ကီးလၢပပှၤကလုာ်သ့ၣ်တဖၣ်အဂီၢ် ကနၣ်မ့ၢ်မုာ်ဒီး အဝဲန့ၣ်စဲဘၣ်ဆူတံၤသကိးလၢအဂၤသ့ၣ်တဖၣ်အိၣ်လီၤ. ဘၣ်မနုၤဃိလဲၣ်န့ၣ် ပှၤလၢအိၣ်ဒီးကျိၣ်အိၣ်ဒီးစ့သ့ၣ်တဖၣ်အဂီၢ်န့ၣ် ကမ့ၢ်စ့ၢ်ကီးတၢ်သးခုလၢတၢ်ဟဲနုာ်တခါ ဒီးအဂၤတမံၤဒီး ကမ့ၢ်စ့ၢ်ကီးတၢ်သးခုလၢပပှၤကလုာ် လၢဒဲကဝီၤဖိသ့ၣ်တဖၣ်န့ၣ် ကလဲၤန့ၢ်ဖံးလဲၤမၤတၢ် ဆၢကတီၢ်ခဲအံၤန့ၣ် ပပှၤကလုာ်သ့ၣ်တဖၣ်န့ၣ် ကလဲၤဖံးလဲၤမၤတၢ်န့ၣ် တၢ်နလဲၤမၤတၢ်တဘျီဃီန့ၣ် ပှၤဟ့ၣ်နၤစ့တဘျီဃီတမ့ၢ်ဘၣ်. တဘျီတခီၣ်န့ၣ် နမၤတၢ် ဘုပှၤမၤဘုမ့ၢ်ဝံၤမးပှၤကဟ့ၣ်နၤ, ပှၤမၤနံၣ်သိမ့ၢ်ဝံၤမးပှၤကဟ့ၣ်နၤ, ပှၤမၤထီနီၤမ့ၢ်ဝံၤမးပှၤကဟ့ၣ်နၤ. အဃိ ပှၤမ့ၢ်ထုးထီၣ်ဆိန့ၢ်နၤဒီး ကဲထီၣ်နဒ့ၣ် ကဲထီၣ်နကမၣ် နဘၣ်ဟ့ၣ်က့ၤတၢ်အခိၣ်အသွဲၣ်ဒိၣ်ယၤန့ၣ်အဃိန့ၣ် ယအဲၣ်ဒိးတဲလၢ အဝဲမ့ၢ်တၢ်ဂ့ၤ ဘၣ်မနုၤဃိလဲၣ် ပပှၤကလုာ်ကညီဖိ မ့ၢ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဝဲန့ၣ် ကကဲထီၣ်ဝဲဟံၣ်ဖိဃီဖိတၢ်ဂံၢ်တၢ်ဘါဖးဒိၣ် ဒီး ပှၤလိၣ်ဘၣ်စ့ လိၣ်ဘၣ်ဆိစ့ ခီပညီနမ့ၢ်ဘျၢလီၤကၠိပှၤလၢကျိၣ်အိၣ်စ့အိၣ်သ့ၣ်တဖၣ်န့ၣ်မး ကၠီၣ်တဲၣ်ကီၢ်န့ၣ် ပှၤဒီဒူၣ်ပှၤစ့အိၣ်န့ၣ် သ့ၣ်ခိၣ်ဘၣ်ဘိတကးဘၣ် အဝဲသ့ၣ်တဖၣ်န့ၣ်မ့ၢ်ဘျၢလီၤကၠိစ့ကဲ ခဲအံၤမး ကဲယခံနီၤစ့ကဲတကလး ထုးထီၣ်တကလး နာ်က့ပကဲပှၤကညီဖိကဒဲဒဲ ပမ့ၢ်မၤစၢၤလီၤပသးဒီး ပဘၣ်မၤဒ်သိးတရူးလီၤ. တၢ်လၢတရူးအကစၢ်ထံဖိကီၢ်ဖိန့ၣ် ဃ့ဝဲ 10 မျးကယၤလီၤ. တဃ့ဝဲ 100 မျးကယၤ 10 မျးကယၤလီၤ. အဝဲန့ၣ်ဃ့ဝဲ 10 မျးကယၤန့ၣ်ဒီး အဒီး နမ့ၢ်ဟ့ၣ်လီၤအီၤတကလးန့ၣ် 10 မျးကယၤဒီး ဒိတလါန့ၣ် နဘၣ်ဟ့ၣ်အီၤဝဲတပီၢ်လီၤန့ၣ် ဒ်န့ၣ် ဒီတကလးမးန့ၣ် နမ့ၢ်ဘၣ်ဟ့ၣ်အီၤတပီၢ်န့ၣ် နဟ့ၣ်အီၤကဲ အဃိန့ၣ်ဒီး အဝဲန့ၣ် ခီပညီလၢ တပီၢ်ဒီး 10 ဒီး တပီၢ် 10 10 ဒီး အဝဲန့ၣ် တမၢဒီးတပီၢ်န့ၣ် အဝဲန့ၣ်တကလးဒီးတမၢအန့ၣ် အဃိန့ၣ်ဒီး နမ့ၢ်ဟ့ၣ်လီၤဆိစ့ဒ်န့ၣ်ဒီး ပှၤကဟ့ၣ်နၤစ့အ့ၣ်ဒီး တလိၣ်အီၣ်အါအါဘၣ်မး ခီပညီ နမ့ၢ်န့ၢ်ဘၣ်တကလးဒၣ် အမျးကယၤ 10 လံန့ၣ် ပှၤကညီန့ၣ်ဒီဒူၣ်ဒီး ကဟဲဃ့လိာ်န့ၢ်စ့ ပှၤကတဲဃ့လိာ်စ့လၢန့ၣ်တဂၤနီၢ်သူဒီးအဝဲန့ၣ် အဝဲအီၣ်ဘၣ်စ့အ့ၣ်ပှ့ၤဘၣ်လီၤ ဒ်န့ၣ် ခီပညီ မၤဒိၣ်ထီၣ်ထီထီၣ်လိာ်သးဒ် အဝဲမ့ၢ်တၢ်ခွဲးတၢ်ယာ်ဂ့ၤလၢ ပပှၤကလုာ်ကနုာ်လီၤ ဂိၤစုဂိၤကီၢ် ပှၤလၢကျိၣ်အိၣ်စ့အိၣ် ပှၤလၢဂဲၤမုာ်သ့ၣ်တဖၣ်န့ၣ်ဒုး အဝဲန့ၣ် ลงทุนလီၤ invest လီၤ နစ့န့ၣ် ဘၣ်မနုၤဃိလဲၣ်န့ၣ် ပပှၤကညီသ့ၣ်တဖၣ်န့ၣ် ကဘၣ်ဟဲက့ၤလၢဒဲကဝီၤပူၤလၢအါလၢအဂၤတအိၣ်နီတတီၤဘၣ်. ဒီးအဝဲတမံၤန့ၣ် ပှၤလၢအိၣ်ဒီး ဒ်သိး hotel အဝဲန့ၣ် guest house ပှၤတမှံၤတၢၤသ့ၣ်တဖၣ်ဒီး apartment သ့ၣ်တဖၣ်မ့ၢ်အိၣ်န့ၣ်ဒုး အဝဲန့ၣ်ဒုး မ့ၢ်တၢ်ဂ့ၤ ဘၣ်မနုၤဃိလဲၣ် ပှၤသ့ၣ်တဖၣ်မ့ၢ်လဲၤမၤတၢ်န့ၣ် ဟဲက့ၤမံ ဟဲက့ၤဂဲၤငါအိၣ် ကငါအိၣ်ဘၣ်ဝဲဒၣ်တၢ်လီၢ်တၢ်ကျဲ ကလဲၤထီၣ်လဲၤထီဘၣ်ဝဲ ကထံၣ်ဘၣ်ဝဲန့ၣ် အန့ၣ်မ့ၢ်အိၣ်ထဲပှၤကညီလဲၤလဲၤန့ၣ် ခဲကဲပထံၣ်လၢကၢ်သိးလၢကီၢ်ကၠီၣ်တဲၣ်ကီၢ်ဆၢ မဲၢ်ဆီး အဝဲမဲၢ်ဆီးပူၤန့ၣ် ပပှၤကညီဖိတၢ်လီၢ်တၢ်ကျဲလၢသူၣ်ထီၣ်တၢ်သူၣ်ထီၣ်ဘှီထီၣ်န့ၣ်အိၣ်ဒီဒူၣ် ပသ့ၣ်ညါဒ်သိး အဝဲန့ၣ် လၢခုဖီသ့ၣ်တဖၣ်မ့ၢ်ဂ့ၤ တံၤသကိးဒီဒူၣ်ထဲန့ၣ် မၤသကိးတၢ်န့ၣ်တဂၤလၢ အဝဲန့ၣ်မ့ၢ်တၢ်ဂ့ၤနီၤ ပပှၤကလုာ်ပှၤကညီဖိန့ၣ် တမ့ၢ်လၢအိၣ်လၢဒဲကဝီၤပူၤန့ၣ် တမ့ၢ်လၢ ယဘၣ်ငါအိၣ်ဟံၣ်န့ၣ် ယဘၣ်အိၣ်ခီလီလီၤန့ၣ် အဝဲသ့ၣ်အိၣ်လၢဟံၣ်ပူၤအီၤန့ၣ် အိၣ်ခီလီလီၤ လၢဒဲကဝီၤပူၤဒၣ် ပှၤတဟဲထၢနၤဟံၣ်ပူၤဘၣ် ပှၤဟ့ၣ်လီၤနၤထံနလဲၤဒၢ နတမ့ၢ်လဲၤဒၢဘၣ် နတအီၣ်ဘၣ်ဘၣ်န့ၣ် ပှၤဟ့ၣ်လီၤနၤဃုသးလဲၤအံၤ ဃုသးတအိၣ်လၢၤဘၣ်ဘျီဒီး နမၤဘၣ်လၢၤဝဲလဲၣ်မ့ၢ်ဧါနီၤ အဃိန့ၣ်န့ၣ် မ့မ့ၢ်လၢပှၤဒဲကဝီၤပူၤအီၤန့ၣ် ကလဲၤ ကဘၣ်စးထီၣ်ဝဲတၢ်အိၣ်မူလၢအခီၣ်ထံးခဲလၢာ်ခဲဆ့န့ၣ် ပှၤကညီဖိကဒဲဒဲ ပဘၣ်မၤစၢၤလၢပသး တၢ်ငါအိၣ်ဟံၣ်ငါအိၣ်တဂၤမ့ၢ်တန့ၢ် ဘၣ်ငါအိၣ်သကိးလိာ်သး ခံဂၤသၢဂၤဒိတလါမ့မ့ၢ် သၢမၢဒီး နဲနဘၣ်ဟ့ၣ်တဂၤတမၢ တၢ်နဟးအိၣ်လၢတၢ်ချၢဃံဒ်န့ၣ်ဒီး ခီပညီလၢနတၢ်လဲၤထီၣ်လဲၤထီဒီးအိၣ်ထီၣ်က့ၤ နတၢ်ဂုၤထီၣ်ပသီထီၣ်ဒီးအိၣ်ထီၣ်က့ၤ တၢ်ဘဲကျိာ်ဖိသ့ၣ်တဖၣ်န့ၣ် ဒိၣ်ထီၣ်ဝံၤဒီး လဲၤဒိတၢ်ဂီၤမူဖဲကျဲမုၢ်လါဒၣ် လၢဝဲပညါဘီၣ်ခါနာ်က့ဒ်န့ၣ်လီၤ ပှၤလံာ်စီဆှံကၠိဖိနာ်က့ တၢ်လီၢ်အိၣ်တၢ်ကွဲးန့ၣ် ဖဲယိၤ အဝဲန့ၣ်သံပှၢ်ပာ်မး မူထါလီၢ်ဖဲတိၤဘါဝါန့ၣ် ဘၣ်လဲၤဆဲးဒိၣ်တၢ်ဂီၤမူဖဲကျဲဖးလါဖဲန့ၣ်လီၤ. ဘၣ်ဆၣ်တဘျီညါ ပှၤဟံၣ်ပှၤဃီသ့ၣ်တဖၣ်လၢ ဒဲကဝီၤပူၤန့ၣ် ဂ့ၤထီၣ်ဒိၣ်မး အိၣ်ဒီးအိၣ်တၢ်အိၣ်ခဲ အိၣ်ထီၣ်ဒီး ဘံလၢတဲဘံလၢမံၤ ကၠိဘါယွၤသ့ၣ်တဖၣ်န့ၣ် နကွၢ်နုာ်လၢပူၤန့ၣ် နဆိကမိၣ်နလဲၤကီၢ်ချၢ ဒ်န့ၣ် ပတီၢ်ညါန့ၣ်နီၤ အဃိန့ၣ်န့ၣ် အဝဲန့ၣ် နကွၢ်နာ်က့လၢချၢန့ၣ် မ့ၢ်တဂ့ၤဘၣ်နာ်က့လၢပူၤန့ၣ်ဂ့ၤလီၤ အဝဲန့ၣ်န့ၣ် ကနၣ် အဃိန့ၣ်န့ၣ် ပှၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်သီလၢကနုာ်လီၤဒ်နီၤ အဃိန့ၣ် ပပှၤကလုာ်သ့ၣ်တဖၣ်န့ၣ် ပကဘၣ်အိၣ်ကတဲာ်ကတီၤပသး ပထံၣ်ဘၣ်ကလံ တၢ်ကီတၢ်ခဲကဟဲကဲထီၣ်လီၤ ခဲကဲအံၤကၢ်သိး လါၡိနီၤ ကၢ်သိးလၢယိၤကီၢ် လၢကဆ့ၣ်ကီၢ်ယိၤကီၢ်န့ၣ်ကပၤန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် ကလဲၤဖံးကလဲၤမၤတၢ်လၢတရူးကီၢ်န့ၣ် တၢ်ဆီၣ်သနံးအဝဲသ့ၣ်တဖၣ်အိၣ်အါမး ပွဲစားဆါအီၤတနီၤ လၢခံန့ၣ် အတရူးသ့ၣ်တဖၣ်န့ၣ် ကဘၣ်ဟဲကဲထီၣ်ဝဲ ဘၣ်လဲၤကဲထီၣ်ဝဲတရူးမါဖိသၣ် တၢ်မၤလၢတအဲၣ်ဒိးမၤဝဲဘၣ်န့ၣ် ဘၣ်မၤဝဲ ဘၣ်အၢၣ်လီၤဝဲ ဘၣ်တူၢ်လိာ်ဝဲဒၣ် ဘၣ်လဲၤကဲန့ၢ်တရူးအမါဖိသၣ် ဘၣ်လဲၤဆါလီၤအီၣ်သးဒ်န့ၣ် အပိာ်မုၣ်သ့ၣ်တဖၣ်န့ၣ် အဃိန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်န့ၣ် ဆူမဲာ်ညါန့ၣ် ဘၣ်တဘၣ်လၢပကနၢ်ဟူဘၣ်တၢ်သ့ၣ်တဖၣ်အံၤ ပှၤကဆါအီၣ်ပဖိပလံၤ အဃိန့ၣ် ကဘၣ်အိၣ်ဒီးတၢ်ကရၢကရိလီၤတံၢ်လီၤဆဲး ဒီးတၢ်ဘံၣ်တၢ်ဘၢကဘၣ်အိၣ်လီၤတံၢ်လီၤဆဲးမး အဝဲန့ၣ်နကမၤတၢ် နမ့ၢ်မၤ နမ့ၢ်စးထီၣ်လၢခဲခဲအံၤန့ၣ် မ့ၢ်အိၣ်ဒီးတၢ်လီၤတံၢ်လီၤဆဲးလံန့ၣ် အဝဲန့ၣ် တၢ်ခဲလၢာ်ခဲဆ့န့ၣ် နဖီၣ်န့ၢ်မးနီၤ တၢ်လၢနကဘုၣ်ဆီန့ၣ် နဘၣ်တ့ထီၣ်ဆီကပူၤ နကဘုၣ်မဲာ်တဲးလဲး နဘၣ်တ့ထီၣ်မဲာ်တဲးလဲးကပူၤ နဘုၣ်ထီၣ် နဘၣ်တ့ထီၣ်ထီၣ်ကပူၤလီၤ. အဃိန့ၣ်န့ၣ် နသူၣ်ထီၣ် တၢ်တခါဒီးတခါန့ၣ် ကဘၣ်အိၣ်ဒီး အဝဲန့ၣ် တၢ်ဘံၣ်တၢ်ဘၢဒၣ်ဝဲစုာ်စုာ်န့ၣ်လီၤ. ဒီးယထံၣ်လၢ ဘၣ်မနုၤဃိလဲၣ်န့ၣ် ဒဲကဝီၤပူၤနာ်က့ ပှၤလၢလဲၤဘၣ်လၢခူပူၤဝ့ၢ်ပူၤအိၣ်က့ၤ ပှၤလၢလဲၤဘၣ်ခူပူၤဝ့ၢ်ပူၤသ့ၣ်တဖၣ်ဒီး ဖံးဘၣ်မၤဘၣ်တၢ်လၢခူဝ့ၢ်ပူၤသ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်န့ၣ် ကဘၣ်နၢ်ပၢၢ်ဝဲလံသၢ ဒီးပှၤသ့ၣ်တဖၣ်န့ၣ်န့ၣ် တၢ်တိစၢၤမၤစၢၤဖးဒိၣ် လၢတၢ်ကတိၤဝဲဒၣ်ကၠီၣ်တဲၣ် တၢ်ကတိၤကၠီၣ်တဲၣ်ဒီး နမ့ၢ်ကွၢ်ဒ်သိးလၢကီၢ်ပယီၤနာ်က့န့ၣ် ယအဲၣ်ဒိးကတိၤ ပှၤခိရံယါဖိဒီး ဘၣ်ငါဘၣ်လဲၤတူၢ်လၢာ်က့ဒီး ဘၣ်လဲၤထီၣ်ကၠိ လၢန့ၣ်ပှၤသိၣ်လီၤနၤကလံၤဟးထီၣ်န့ၣ် တမ့ၢ်ကလံၤဟးထီၣ်လၢ အဝဲန့ၣ်ခီလီဘၣ် ကလံၤဟးထီၣ်အိၣ်ဒီးအလုၢ်အပှ့ၤ ဟးထီၣ်တထံၣ်န့ၣ် အိၣ်ဒီးအလုၢ်အပှ့ၤအဃိန့ၣ် တလါဘၣ်တလါန့ၣ် ကသ့ထီၣ်ပှၤကျိာ်န့ၣ် ဘၣ်ငါဘၣ်ဒိးလဲဝဲဒၣ်သရၣ် လၢအဟဲလၢအထံကီၢ်ဒၣ်ဝဲဒ်န့ၣ် ပဝဲပှၤအိၣ်လၢဒဲကဝီၤပူၤန့ၣ် ပသရၣ်အိၣ်လံ ပှၤလၢသ့ကၠီၣ်တဲၣ် ပှၤလၢအိၣ်ဒီးကၠီၣ်တဲၣ်တၢ်ဂီၤ ပှၤလၢဖျိထီၣ်လၢ college ကနၤအိၣ်ဒီဒူၣ်ထဲ အိၣ်လၢသိၣ်လိလဲၤမၤလိလီၤ လဲၤမၤလိတလိၣ်လၢဘၣ်ကွဲးဘၣ်ဖးဘၣ် တဘၣ်ဃးလၢ တမ့ၢ်လၢပှၤမၢနလဲၤကွဲးလဲၤဖး လဲၤကွဲးလဲၤဖးန့ၣ် မ့ၢ်ဒၣ်ပှၤမၤတၢ်လၢစ့တၢၤ မၤတၢ်လၢပဒိၣ်ပပှၢ် မၤတၢ်လၢရူဒီးတ့လီၤ. နလဲၤမၤတၢ်လၢတၢ်မၤလၢကၢ်သိး ယံၤကဲယိၣ်ဧါ လၢဖီကရၢၢ်ဧါ လၢတၢ်ညၣ်ယိၣ်ဧါ တၢ်မနုၤယိၣ်ဧါ လၢအကၠိလိၣ် အလိၣ်ကၠါအလိၣ်ဆီ ကွၢ်လၢကမၤန့ၣ် တၢ်သ့ၣ်တဖၣ်န့ၣ် တလိၣ်ကွဲးလိၣ်ဖး ကနၢ်ပၢၢ်တဲမ့ၢ်ဘၣ်န့ၣ် okay လံ နတဲမ့ၢ်ဘၣ်န့ၣ် နနၢ်မ့ၢ်ပၢၢ်န့ၣ် အဝဲန့ၣ် တၢ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. ပှၤလိၣ်ဘၣ်ဝဲ အဃိန့ၣ် နဘၣ်မၤလိန့ၢ် နဘၣ်ဒိးလဲသရၣ် နဘၣ်မၤန့ၢ် အဃိန့ၣ် မၤလိန့ၢ်ကၠီၣ်တဲၣ်ကျိာ် ကၠီၣ်တဲၣ်လၢနကတိၤအီၤန့ၣ် နကဘၣ်နၢ်ပၢၢ်အီၤယတၢ် တဘျီတခီၣ်န့ၣ် နနီၢ်တဂၤအဂီၢ်န့ၣ် ကဘၣ်နၢ်ပၢၢ်ယါန့ၣ်မ့ၢ်နီၤ. ပှၤအါဂၤမ့ၢ်တန့ၢ်ဘၣ် နနီၢ်တဂၤအဂီၢ်န့ၣ် ကဘၣ်နၢ်ပၢၢ်လီၤတံၢ်လီၤဆဲး. အဝဲန့ၣ်ဘၣ်မၤလိန့ၢ် အဃိန့ၣ် ယအဲၣ်ဒိးတဲတနံၤညါအံၤစ့ၢ်ကီး ဂ့ၤ တၢ်ဆၢကတီၢ်ဂ့ၤဒိၣ်မး မုၢ်ကယတဲန့ၣ် ဒဲကဝီၤဖိသ့ၣ်တဖၣ်မ့ၢ်လိၣ်ဘၣ်စ့ အဒိပှၤလၢကထုးထီၣ်စ့မ့ၢ်အိၣ်တဂၤဒီး ခဲခဲဒီးပှၤတဂၤန့ၣ်ဒုးအိၣ်က့ၤလီၤ. ခိၣ်နူာ်လီၤတိၢ်တဂ့ၤ ခိၣ်နူာ်လီၤတိၢ်ဒီး ပပှၤကလုာ်လီၤ. နာ်က့န့ၣ် ပဘၣ်ဟံးအီၤလၢမလၤကယၤဒုး 10 လီၤ. တပီၢ်ဒီးအဝဲသ့ၣ် 90 တၢ်အိၣ်တီၢ်ဒံး 90 ဒံး. အမ့မ့ၢ်ပှၤခရံာ်ဖိန့ၣ် အဝဲသ့ၣ်မ့ၢ်န့ၢ်တပီၢ်န့ၣ် မ့ၢ်ဘၣ်ဟ့ၣ်က့ၤတၢ်ခိသွဲ 10 မ့ၢ်ဘၣ်ဟ့ၣ်က့ၤတၢ်ဆံဆဲၣ်ပူ 10 န့ၣ် အတၢ်အိၣ်တီၢ်ဒံး 80 ဒံး အဝဲအီၣ်ဝဲသ့လီၤ. အဃိန့ၣ် နမ့ၢ်မၤ နမ့ၢ်ဟံးလၢ 30 40 လၢတက အဝဲဒိယဟံးနၤစ့တကလး ယကအီၣ်နၤအ့ၣ် အဝဲန့ၣ် တလါန့ၣ် ယဲၢ်မၢဒၣ် ကယံၤကိၢ်ကူမဲာ်လိပယုၢ်ဝဲသ့ၣ်ဝဲန့ၣ်. အဃိန့ၣ် တၢ်ဆီဘံၣ်ဆီဘၢဒ်န့ၣ် တလိၣ်မၤဘၣ်. မၤယကၠီကၢ်သိးတရူးန့ၣ် ဟ့ၣ်ဝဲဒ်န့ၣ်လီၤ. အထံဖိကီၢ်ဖိန့ၣ် အထံဖိကီၢ်ဖိန့ၣ် အဲၣ်ဘၣ်ဝဲလီၤသးန့ၣ် နလိၣ်ဘၣ်စ့ဧါ မ့ၢ်လိၣ်ဘၣ်စ့ ယကဟ့ၣ်နၤ ဟ့ၣ်ကယၤကယီကယီယဲ ဟ့ၣ်အဝဲန့ၣ် အဝဲန့ၣ်အမျးကယၤ 10 ဘးလံ. စ့တကလးဒီး မုၢ်တနံၤယစ့အ့ၣ်မ့ၢ်န့ၢ်ကဒါက့ၤဒီးဝံၤလီၤ. ယစ့မိၢ်ပှၢ်မ့ၢ်န့ၢ်ကဒါက့ၤဒီး နခါအိၣ်လံဒီးနမၤသ့လီၤဒ်န့ၣ်. အဃိမ့ၢ်ဒီးမၤစၢၤမၤ ဟ့ၣ်ဂံၢ်ဟ့ၣ်ဘါ မၤစၢၤဆီၣ်ထွဲလိာ်သးဒ်န့ၣ်လီၤ. အဝဲကမ့ၢ်တၢ်ကျိၤတခါ ဒီး အဝဲမ့ၢ်တၢ်ကစီၣ်ခံခါလၢယအဲၣ်ဒိးတဲတနံၤညါအံၤဒီး လၢအကတၢၢ်ဟီန့ၣ် ပဝဲဒၣ်ပမုၢ်လၢ်လၢပပှၤကလုာ်ကီၢ်သူလ့ၤန့ၣ် ကအိၣ်တဘ့ၣ်လီၤ. ဒီးကီၢ်သူလ့ၤဒုး ဟဲအိၣ်ထီၣ်ခံဘ့ၣ်သၢဘ့ၣ်ဘျီဒီး ပြဿနာ ဒုး ကဟဲအိၣ်ထီၣ်ခံခါသၢခါလီၤ. ဒီးပြဿနာ မ့ၢ်အိၣ်အါခါဘျီန့ၣ်ဒီး ပပှၤကလုာ်နာ်က့န့ၣ် ကဘၣ်လဲၤတၢ်ယံာ်လီၤ. ပျဲတၢ်လၢပြဿနာ သ့ၣ်တဖၣ် တၢ်ဂ့ၢ်ကီသ့ၣ်တဖၣ်န့ၣ် အဝဲမ့ၢ်တၢ်ဝံ လၢပဘၣ်ဝံအီၤ ပလဲၤတၢ်ဝံတခါအံၤ တကြၢးဝံဘၣ် နာ်က့ဝံထီၣ်န့ၣ် ပဝဲပပှၤကညီ ပှၤဝံတၢ်ဖိသ့ၣ်တဖၣ်အံၤန့ၣ် ပဝံတ့ၢ်တၢ်လံ. ပှၤလၢဝံဘၣ်သုးခိၣ်တြၤ ပှၤလၢဝံဘၣ်ဝဲဒၣ်ကု ပှၤလၢဝံဘၣ်ဝဲဒၣ်ဃာ်သ့ၣ်တဖၣ်န့ၣ် ကသ့ၣ်ညါဝဲသ့ လဲၤတကဲး ပန့ၣ်လီၤန့ၢ်ကဲး လဲၤတကဲး လၢကပိာ်ကပၤန့ၣ် တကၢလီၤလီၤ မနုၤလီၤ မနုၤဒုမီ မနုၤဒုမီ အံသၣ်မီ မိၢ်ဂ့ၤမီ ဆိကမိၣ်မီန့ၣ် တဒီအုၣ်မီအၢ လီၤကစဲးလီၤတၢ်ပာ်န့ၣ် တအီထီၣ်ပယၤလၢဖိတဂၤလၢကုဖီခိၣ်န့ၣ် လဲၤယလီၤ န့ၣ် ပှၤဝံတၢ်ဖိ ဘၣ်ဆၣ်ပမ့ၢ်ဝံဒၣ်လၢပကစၢ်ပှၤကလုာ်အတၢ်ဝံဒီး ကဖှံဝဲသ့ ပဘၣ်ဟးဝံန့ၢ်ဝဲဒၣ်ပှၤဂၤတၢ်ဝံလီၤ. နမ့ၢ်ဟးဝံန့ၢ်ပှၤတၢ်ဝံဒီး ပှၤမ့ၢ်တဲနၤဒီး နဘၣ်ကနၣ်ပှၤကလုာ်န့ၣ် ဒီးနမ့ၢ်လဲၤတုၤလၢယဒၢး ယကပာ်နၤဖဲခီခီထံးဒီး နဟဲတုၤလံဒီး လဲၤပာ်လၢဟံၣ်လီၢ်ခံ လဲၤပာ်တုၤလၢအတုၤသ့နၤ န့ၣ် နအဲၣ်ဒိးတုၤ နအဲၣ်ဒိးတုၤဖဲန့ၣ်လီၤ နာ်က့န့ၣ် တသ့ဘၣ်တၢ်နဝံန့ၢ်ပှၤတၢ်ဒီး ပှၤမ့ၢ်တဲနၤဒီး အါတူအါနၢ် နဘၣ်လဲၤဝံတုၤတုၤ အိၣ်ဒီဒူၣ် လၢပပှၤကလုာ်အကျါ လၢသုးမုၢ်ဒိၣ်တကပၤန့ၣ် အဝဲန့ၣ် အိၣ်ခိၣ်နၢ်ဒီးမၤတၢ်ဒီး တမ့ၢ်လၢပတဲတခါတခါတခါဒီး ခိၣ်နၢ်ဒီးမၤတၢ်ဒီး အဝဲန့ၣ် အဝဲသ့ၣ်တဖၣ် ကစၢ်ဒၣ်ဝဲ အဃီတဃာ်အိၣ်တနီၤန့ၣ် မၤထီၣ်ဝဲသ့ ကၢ်သိးပဖုမုၢ်တူန့ၣ် ပဖုမုၢ်တူန့ၣ် တမ့ၢ်လၢ အဝဲအဒါစံးဆၢတဖျၢၣ်န့ၣ် အကဲထီၣ်ကရၢခိမးတၢ်အိၣ်တမ့ၢ်ဘၣ်. အဒါစံးဆၢတဖျၢၣ်လၢပလူလၢပနီၢ်ဆံးခါလံၤလံၤ ခီပညီတၢ်ကအိၣ်လံ 30 40 50 လံအသိးန့ၣ် တၢ်လၢပနီၢ်ဆံးခါန့ၣ် ဖုမုၢ်တူအဒါစံးဆၢဒၣ် အိၣ်ဘၣ်စၢၤလံဒီး ဆိကမိၣ် အနံၣ် 50 60 လၢန့ၣ်လံ အဒါစံးဆၢတဖျၢၣ်န့ၣ် တလံၣ်နၤဘၣ် တမီၢ်လံမး. ခဲခဲဘျီန့ၣ် အဝဲမၤဂ့ၤထီၣ်ဂ့ၤထီၣ်ဂ့ၤကွ့ၢ်ကွ့ၢ်ဒၣ်န့ၣ် ဘၣ်မၤဂ့ၤထီၣ်ယတၢ် ဒ်သိး ပရံသးဖိ နကမျၢၢ်ဖိပှၤ အဝဲန့ၣ်ပှၤဖီၣ်သဲးဖိသ့ၣ်တဖၣ်န့ၣ် ကဟဲပှ့ၤအီၣ်နတၢ် ကဟဲမၤနၢ်န့ၣ် ကဘၣ်မၤဃီ ဂ့ၤဂ့ၤဝါဝါက့ၤမ့ၢ်ဧါ. ဘျီညါဖုမုၢ်တူတၢ်န့ၣ် ကနၣ်ပှၤလဲၤဒီးမၤဝဲတၢ်တခါန့ၣ် အီၣ်တၢ်တခါန့ၣ် သိတလ့ၤဒီး မ့ၢ်ပှ့ၤဘၣ်ဝဲဒၣ် 10 30 ဒီး မ့ၢ်ဆါဘၣ်ဝဲ 32 ဘး အီၣ်ဘၣ်ဝဲ 2 ဘး တအီၣ်ဘၣ်ဝဲတလါ တအီၣ်ဘၣ်လါထဲန့ၣ်ညါက့ဘၣ်. ပဝဲပခိၣ်ပနၢ်သ့ၣ်တဖၣ်န့ၣ် ယဆိကမိၣ်သးတမၤတၢ်ကန့ၣ်ဘၣ်. မၤယိယိတီယိယိ အီၣ်ကန့ၣ် တလ့ၤ 2 ဘးဒီး ပှၤမ့ၢ်ဟဲတဂၤဒီး လ့ၤ 10 န့ၢ် 20 လံဒီး တနံၤပှၤမ့ၢ်ဟဲတဂၤ 100 ဘးလံဒီး တလ့ၤ 2 မၢမ့ၢ်ဧါ. အီၣ်ပှဲၤပှဲၤ တနံၤ 2 မၢ တနံၤ 2 မၢန့ၣ် အဝဲန့ၣ်န့ၣ်ဆ့ၣ်နီၤအီၣ် အဝဲန့ၣ်မ့ၢ်တၢ်ကတိၤဒီးလၢခံကတၢၢ်လီၤ. စံးဘျုးက့ၤပပှၤကလုာ်ကိးဒံကိးဂၤဒဲးလီၤ. ပဝဲဒၣ်ပလိၣ်ဘၣ်ပပှၤကလုာ်တၢ်မၤသကိး, တၢ်မၤသကိးမ့ၢ်တအိၣ်ဘၣ်န့ၣ် တၢ်စံၣ်စိၤတဲစိၤတအိၣ်ဘၣ်လၢခံ, တၢ်စံၣ်စိၤတဲစိၤဒ်အံၤန့ၣ် နကလဲၤကွဲး, နကပာ်ဂၢၢ်ပာ်ကျၢၤ, တၢ်စံၣ်စိၤတဲစိၤသၢဘ့ၣ်တဘ့ၣ်မ့ၢ်ဟးထီၣ်နာ်က့န့ၣ် အိၣ်ထဲတၢ်အ့ၣ်လိာ်လီၤဝဲ, ကအါန့ၢ်ဒံးလၢတၢတဘ့ၣ်ခံဘ့ၣ်တဘ့ၣ်န့ၣ် တၢတဘ့ၣ်ခံဘ့ၣ်တဘ့ၣ်န့ၣ် KNU, KNLC, KNP, KNUP သ့ၣ်တဖၣ် KNU သ့ၣ်တဖၣ် KRC သ့ၣ်တဖၣ်န့ၣ် တၢ်သဘံၣ်သဘုၣ်န့ၣ်အိၣ်အါမး. ဘၣ်ဆၣ်နာ်က့ တၢ်စံၣ်စိၤတဲစိၤခံဘ့ၣ်တဘ့ၣ်န့ၣ် ဟဲထီၣ်လံလီၤမုၢ်လီၤဖးလံ ဒ်သိး DKBA ဟီ အမ့ၢ်မတၤဒုဟီ အမ့ၢ်ပဒိၣ်အီၣ်ဆါဟီ ပဒိၣ်သုးမုၢ်ဟဲဟီ အမ့ၢ်မတၤဒု မတၤဒုလဲၣ် ပဒိၣ်သ့ၣ်ဝါ ဝါသ့ၣ်ဟီ န့ၣ် သုးမုၢ်ဟဲတမ့ၢ်ဘၣ် ပဒိၣ်ဝါသ့ၣ်ဟီ တၢ်ဒုန့ၣ် လၢခံကလၢခံလၢဒီး လီၤမၢ်လီၤမၢ်လီၤမၢ် သ့ၣ်မုၢ်သ့ၣ်ဖးလဲၣ်လဲၣ် အဘျုးပဒိၣ်နီတမံၤသ့ၣ်တဖၣ်န့ၣ် အဃိန့ၣ်ဒီး ဟဲတဂၤဒီး ကမၤတၢ်လၢပှၤကလုာ်အဂီၢ် မုၢ်နံၤခံကတၢၢ်ကဲထီၣ်လၢပယီၤအဂီၢ်, ဟဲခံဂၤကမၤလၢထံကီၢ်ဂီၢ် က့ၤဘျီဂၤဒီးက့ၤလၢကစၢ်ဂီၢ်န့ၣ် အဘျုးအဖှိၣ်တအိၣ်ဘၣ်. အဝဲမ့ၢ်တၢ်ကတိၤတနံၤညါ စံးဘျုးက့ၤဒီပုၢ်ဝဲၢ်မိၢ်ပၢ်ကိးဒံကိးဂၤဒဲးလၢတနံၤညါအံၤ နဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤ Free Talk န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. Bye bye.